ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ကပာ်ဖျါန့ၢ်သုတၢ်ကစီၣ် တစဲးဖိနီၤ, အဝဲဒၣ်လၢဘၣ်ဃးလၢ Cobra တၢ်ဟူးတၢ်ဂဲၤနီၤ လၢအဝဲဒၣ်မၠၣ်ဝတံၤတကပၤမ့ၢ်နီၤ, အဃိန့ၣ် ဒီးအဝဲဒၣ်ကီးကရံးတုၤလၢမၠၣ်ဝတံၤကျဲမုၢ်ဖးဒိၣ်တၢ်ဂ့ၢ်တစဲးတမှဲဖိနီၤ, ကဲသးဒီးကမျၢၢ်ထံဖိကီၢ်ဖိသ့ၣ်တဖၣ်ကသ့ၣ်ညါထွဲဝဲနီၤ, အဝဲဒၣ်လၢ KNLA နီၤ ဒီးသုးပာ်ဖှိၣ်လၢအိၣ်ဝဲဒၣ်လၢသုးက့ 6 တကပၤဟူးဂဲၤဝဲ ပိၣ်စၢ်ဒ်လဲၣ်အဂ့ၢ်န့ၣ်လီၤနီၤ. ပသ့ၣ်ညါဝဲဒၣ်နီၤ ဖဲမဟါခၢၣ်န့ၣ်နီၤ အဝဲဒၣ်လၢ Cobra အသုးမ့ၢ်နီၤ အဝဲသ့ၣ်လၢခးဝဲဒၣ် သ့ၣ်ငါညံနၤမ့ၢ်နီၤ လၢခးဝဲဒၣ်လၢစုဘျၢမ့ၢ်နီၤ လၢမ့ၢ်ဝဲဒၣ် sniper အသုးန့ၣ်မ့ၢ်နီၤ, ဖဲမဟါကၢၣ်တဲဒုးသ့ၣ်ညါယၤလၢ အဝဲသ့ၣ်ခးဝဲဒၣ်ဒုၣ်ဒါန့ၣ်နီၤ သံဝဲဒၣ်ဖဲန့ၣ်လွံၢ်ဂၤနီၤ, အဝဲဒၣ်လၢအဝဲသ့ၣ်ပာ်ပနီၣ်ဝဲန့ၣ်မ့ၢ်နီၤ, ဒီးဝံၤအလီၢ်ခံအီၤဒုန့ၣ်နီၤ တနံၤညါအံၤန့ၣ် ပသ့ၣ်ညါစ့ၢ်ကီးလၢ Cobra နီၤ လၢဘၣ်တၢ်တိာ်ခိၣ်ရိၣ်မဲအီၤလၢ အဝဲဒၣ် သုးခိၣ်ဒးဘီဒီးသုးခိၣ်စီၤကီၢ်သ့ၣ်တဖၣ်မ့ၢ်နီၤ တဟါညါအံၤ 5 နၣ်ရံၣ် ပကတဲဖဲ 5 နၣ်ရံၣ် မံးနံး 20 ဘျဲၣ်ဘျဲၣ်ဖဲန့ၣ်မ့ၢ်နီၤ, အဝဲဒၣ်လဲၤတၢၤလီၤဝဲဒၣ် drone လၢပၢၤကီၢ်ရူၢ်နီၤ လၢ မၠၣ်ဝတံၤတကပၤမ့ၢ်နီၤ, ဒီး လၢတၢ်သံတၢ်ပှၢ်ဒုန့ၣ် မၤလီၤတံၢ်တန့ၢ်ဘၣ်နီၤ, သနာ်က့န့ၣ် ကဲသးဒီးတၢ်ပာ်ဖျါခူသူၣ်အသုးအီၤဒုန့ၣ် ယသ့ၣ်ညါဘၣ်လၢ ပယီၤန့ၣ် ပၢၤကီၢ်ဖဲန့ၣ်တကဝီၤန့ၣ် အသံဝဲဒၣ်နွံဂၤမ့ၢ်နီၤ, ဘၣ်သ့ၣ်ကသံအါန့ၢ်န့ၣ်ဒံးဒု ပတဲတဘၣ်ဘၣ်, သနာ်က့န့ၣ် တၢ်အိၣ်သးတခီခါဆၢကတီၢ်ဒုန့ၣ် ပှၤလၢအိၣ်ဖဲအဘူးအထံသ့ၣ်တဖၣ်နီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်တဲဝဲဒၣ်လၢ အဝဲဒၣ်သံဝဲဒၣ်နွံဂၤနီၤ လၢပၢၤကီၢ်ရူၢ်န့ၣ်နီၤ, တနံၤညါအံၤန့ၣ် ဟါခီလီၤ 5 နၣ်ရံၣ်ဘျဲၣ်နီၤ လၢ Cobra နီၤ လဲၤတၢၤလီၤဝဲဒၣ် drone ဒီးမ့ၣ်ပိၢ်မ့ၢ်နီၤ, အဝဲဒၣ်ဒီးအဂၤတခါဒုန့ၣ် မ့ၢ်ဝဲဒၣ်ဘၣ်ဃးလၢမၠၣ်ဝတံၤတုၤလၢကီးကရံးလၢန့ၣ်တကပၤမ့ၢ်နီၤ, ဘၣ်ဃးလၢအ့ၣ်စး highway တဘိန့ၣ်မ့ၢ်နီၤ ပသ့ၣ်ညါဝဲဒၣ်လၢတၢ်ပ့ၤအီၤလံနီၤ, တၢ်လံၣ်ထီၣ်လံၣ်လိၤတန့ၢ်ဘၣ် တၢ်ပ့ၤအီၤတဲာ်တဲာ်လီၤနီၤ, အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်နီၤ ကးထီၣ်က့ၤလီၤအဂီၢ်ဒုဒီး ကဲသးဒီးတၢ်ပာ်ဖျါအသုးဒီးကဘၣ်လူၤပိာ်ထွဲဝဲနီၤ, ဆၢကတီၢ်ခဲအံၤန့ၣ် ပသ့ၣ်ညါလၢဒုၣ်ဒါန့ၣ် အဝဲဒၣ်ဝဲဖၠးတဲာ်က့ၤအကျဲလံမ့ၢ်နီၤ, ဘၣ်ဃးလၢကီးကရံးတုၤလီၤလၢမၠၣ်ဝတံၤန့ၣ် အကျဲသ့ၣ်တဖၣ်န့ၣ် အဃိန့ၣ် မ့ၢ်လၢဝဲတကပၤဒုဒီးသုးခိၣ် အဝဲဒၣ်ဒးဘီသ့ၣ်တဖၣ်ဟံးမူဒါမ့ၢ်နီၤ, လၢဝဲတကပၤဒုဒီးသုးခိၣ် ကၠီၤသဲၣ်သ့ၣ်တဖၣ်ဟံးမူဒါနီၤ, ပသ့ၣ်ညါဒၣ်လၢအဝဲသ့ၣ်ပ့ၤဝဲဒၣ်ကျဲနီၤ, ကပ့ၤဝဲဒၣ် စံးဘှါယဲအကျိၤအကျဲခဲလၢာ် ဒ်သိးဒီးပယီၤသုးသ့ၣ်တဖၣ်န့ၣ် သုးကသါတန့ၢ်လၢၤတဂ့ၤအဂီၢ်မ့ၢ်နီၤ, ဝဲဘၣ်ဃးလၢကျဲတဘိန့ၣ် တၢ်ပ့ၤက့ၤအီၤလၢာ်လံမ့ၢ်နီၤ, အဃိန့ၣ် ကမျၢၢ်ထံဖိကီၢ်ဖိခဲလၢာ်ကပာ်သူၣ်ပာ်သး လၢတၢ်လဲၤထီၣ်က့ၤလီၤ, တၢ်မ့ၢ်ကဲထီၣ်တၢ်တမံၤမံၤလၢဒီးသုအီၤဒုန့ၣ် တၢ်တဟံးမူဒါဘၣ်. အဃိန့ၣ် ယနာ်လၢသုမ့ၢ်နၢ်ဟူတၢ်ဂ့ၢ်သ့ၣ်တဖၣ်ဒီး ဆိကမိၣ်လၢသုကပလီၢ်သူၣ်ပလီၢ်သးမ့ၢ်နီၤ, ဒီးပသ့ၣ်ညါစ့ၢ်ကီးလၢတနံၤညါအံၤလၢ အဝဲဒၣ်လၢ MNDAA တကပၤမ့ၢ် ဒုးထီၣ်ပာ်ဖျါဝဲဒၣ်လၢ တနံၤညါအံၤန့ၣ် အဝဲသ့ၣ်ခးသံဝဲဒၣ် ဗိုလ်မှူးတဂၤမ့ၢ်နီၤ, အဝဲဒၣ်လၢအအိၣ်လၢသုးဝဲၤလီၢ်ခိၣ်သ့ၣ်လီၤဒီးဝဲဒၣ်န့ၣ်နီၤ, အိၣ်လၢအသးဝးခးဒၣ်ဝဲယလီၤ. တနံၤညါအံၤန့ၣ် အဝဲသ့ၣ်ပာ်ဖျါဒၣ်လၢ ပယီၤသုးဒုသံတဂၤမ့ၢ်နီၤ, သံတဂၤ, သုးခိၣ်သုးနၢ်န့ၣ် MNDAA ပာ်ဖျါဝဲမ့ၢ်နီၤ, အဝဲသ့ၣ်ထုးထီၣ်ပာ်ဖျါဝဲဒၣ် လီၤတံၢ်လီၤဆဲး လၢဘၣ်ဃးလၢပယီၤသုးလၢအသံတဂၤအဂ့ၢ်န့ၣ်လီၤ. ကဲသိးကွဲးအရူအီၤဒုန့ၣ် ကွဲးဒၣ်လၢ အဝဲဒၣ် စစ်ဆင်ရေး အဝဲဒၣ် အမှတ် 12 မ့ၢ်နီၤ, စစ်ဆင်ရေး ကွပ်ကဲမှုနီၤ, ဌာနချုပ် ဗိုလ်ချုပ် အောင်ဇော်လင်းနီၤ, တၢ်ခးသံအီၤန့ၣ်လီၤ. ဆိကမိၣ်ဟဲလၢတၢ်ဒုးပျီပူၤဒီး တၢ်ခးအီၤလၢ sniper ဒီး ဖဲန့ၣ်ကသံတ့ၢ်ဝဲ, ဖဲန့ၣ်ပှၤထံၣ်ဝဲဒၣ်အဂီၤသ့ၣ်တဖၣ်ဒီး ပှၤထံၣ်ဝဲဒၣ်လၢအဆၣ် အိၣ်ဝဲဒၣ်လၢ crown တဖျၢၣ်မ့ၢ်နီၤ, crown တဖျၢၣ်, အဃိန့ၣ် အဝဲန့ၣ် မ့ၢ်ဝဲဒၣ်လၢသုးက့ ခိၣ်ပတီၢ်နီၤ လံန့ၣ်လီၤ. အဃိန့ၣ် အဝဲဒၣ် ပသ့ၣ်ညါလၢဒုၣ်ဒါခံဂၤဒုန့ၣ် ဘၣ်ဃးလၢဒုးယၤတက့တက့န့ၣ် လီၤဖးဒိၣ်လံနီၤ, အိၣ်တ့ၢ်ဒါလၢ ပဝဲကလုာ်ဒူၣ်ဖိသ့ၣ်တဖၣ် ပကဟံးမူဒါနီၤ, ဝဲဒၣ်ဆီၣ်ထွဲပတၢ်ပၢၢ်ဆၢ တၢ်ဒုးတၢ်ယၤ သုတလီၤပအါတဂ့ၤအဂီၢ်မ့ၢ်နီၤ, ဒ်သိးဒီးကလဲၤဆူထီၣ်ဝဲဒၣ်ရုၢ်ရုၢ်အဂီၢ်န့ၣ်အီၤဒုန့ၣ် အဝဲဒၣ်မ့မ့ၢ်လၢပဝဲဒၣ်ကညီကီၢ်စဲၣ်တကပၤဒုဒီး ပကမၤစၢၤဝဲသ့ၣ် တုၤလီၤတီၤလီၤ လၢတၢ်သူၣ်အိၣ်သးအိၣ် လၢတၢ်ပညိၣ် တၢ်ထံၣ်လိၤလိၤတမံၤဃီမ့ၢ်နီၤ. ဒီးပထံၣ်ဘၣ်စ့ၢ်ကီးလၢအဝဲဒၣ်လၢ federal အဝဲ drone တကပၤနာ်က့မ့ၢ်နီၤ, ပထံၣ်ဝဲဒၣ်လၢ သုးခိၣ်မၠးထူဝဲတကပၤနာ်က့ အဝဲသ့ၣ်နာ်က့နီၤ လိၣ်ဘၣ်ဝဲဒၣ်တၢ်မၤစၢၤစ့ၢ်ကီးလီၤနီၤ, အဝဲသ့ၣ်လၢသုးက့ 6 နီၤ KNDO နီၤ သုးရ့ၣ် 8 အဝဲသ့ၣ်ပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤနီၤ, လၢဘၣ်ဃးလၢ အဝဲဒၣ်လိၣ်ဘၣ်ဝဲဒၣ်တၢ်တူၢ်မၤစၢၤလၢတၢ်ဒုးတၢ်ယၤအဂီၢ်မ့ၢ်နီၤ, အဃိန့ၣ် ကမျၢၢ်ဖိထံဖိကီၢ်ဖိသ့ၣ်တဖၣ် ဒီးမ့ၢ်နၢ်ဟူတၢ်ဂ့ၢ်သ့ၣ်တဖၣ်ဒီး မၤစၢၤအသ့စ့ၢ်ကီးလီၤနီၤ, ဒီးသုးခိၣ်ဘုဖီအိၣ်တကပၤမ့ၢ်ဂ့ၤနီၤ, အဝဲဒၣ်သုမ့ၢ်အဲၣ်ဒိးမၤစၢၤဝဲဒၣ် drone အချံမ့ၢ်နီၤ, ခဲကဲန့ၣ် အဝဲသ့ၣ် ပာ်ထီၣ်ဝဲဒၣ်လၢတၢ်ကစီၣ်ပူၤလၢ လိၣ်ဘၣ်ဝဲဒၣ် drone နီၤ, အချံသ့ၣ်တဖၣ်နီၤ. မ့ၢ်လၢမိၢ်ပှၢ်တအိၣ်ပာ်စၢၤလံ အိၣ်တ့ၢ်ဒၣ်လၢအချံလီၤနီၤ. အချံဒီးအပှ့ၤတဒိၣ်ဘၣ်နီၤ. တဂၤန့ၣ် မၤစၢၤဝဲဒၣ်စံယိၤ မ့ၢ်န့ၢ် 3 မၢန့ၣ် ကန့ၢ်ဝဲဒၣ် drum ချံတဘျုးဖျၢၣ်ညါမးနီၤ. အဃိန့ၣ် အဝဲဒၣ်ပလိၣ်ဘၣ်ဝဲဒၣ် ကမျၢၢ်တၢ်တိစၢၤမၤစၢၤန့ၣ်လီၤ. တနံၤညါဒုဒီး တၢ်ကစီၣ်ဒုဒီး ကဲသိးပတဲမုၢ်ကီးအသိးလီၤနီၤ. အဝဲဒၣ်သံငါယံၤနီၤ ဖဲမဟါကန့ၣ် ပှၤလဲၤခးခူသူၣ်အီၤလၢ sniper ဒီးသံဝဲလွံၢ်ဂၤနီၤ. တနံၤညါဒု ပှၤလဲၤတၢၤလီၤဝဲဒၣ် drone နီၤ လၢမၠၣ်ဝတံၣ် ပၢၤကီၢ်အရူန့ၣ်နီၤ ပသ့ၣ်ညါလၢ အသံဝဲနွံဂၤ နာ်က့ပမၤန့ၢ်တၢ်ကစီၣ် ပကတဲလီၤတံၢ်လီၤဆဲးဒု ပတဲအီၤတသ့တဘၣ်မးနီၤ. အိၣ်တ့ၢ်ကဒါဘၣ်ခိးကွၢ်ကဒါက့ၤလၢခံတပတီၢ် လၢ update လၢကဟဲက့ၤလၢခံဒ်လဲၣ်အဂ့ၢ်န့ၣ်လီၤ. ဒီးဘၣ်ဃးလၢ drone အဝဲဒၣ်တၢ်လိၣ်ဘၣ်လၢသုးခိၣ်မၠးထူပာ်ဖျါဝဲန့ၣ်မးနီၤ အတဲဝဲဒၣ်လၢပှၤကညီကျိာ်နီၤ ပှၤက့ၤစံးကမျၢၢ်န့ၣ်လၢပယီၤကျိာ်အိၣ်အသိးမးနီၤ. အဃိန့ၣ် ယဃ့အဝဲသ့ၣ်အခွဲးလၢယကရၤလီၤစၢၤအဝဲသ့ၣ်ကသ့ဧါနီၤ. ဒီးအဝဲသ့ၣ်တဲဝဲလၢသ့ဝဲအဃိန့ၣ်နီၤ ခဲအံၤန့ၣ် ယကဒိကနၣ်သုဘၣ်ဃးလၢအဝဲသ့ၣ်တၢ်လိၣ်ဘၣ်နီၤ လၢဒုးယၤဂ့ၢ်ဝီတကပၤနီၤ ဒ်သိးဒီးထံဖိကီၢ်ဖိသ့ၣ်တဖၣ်နီၤ အဲၣ်ဒိးမၤစၢၤဝဲဒၣ် Federal Wing လီၤ. ဒီး သုးရ့ၣ်ဃိးမးနီၤ အဝဲဒၣ် KNDO သုးရ့ၣ်ဃိး အဝဲဒၣ်အဂီၢ်မးနီၤ အဝဲသ့ၣ်လိၣ်ဘၣ်ဝဲဒၣ်တၢ်မၤစၢၤနီၢ်နီၢ်လၢ ကဂ့ၤတၢ်နီၤ ကမၤလီၤပှီၢ်ဝဲဒၣ်သုးမီၤစိရိၤ အဝဲဒၣ်အသုးကလၢၤသ့ၣ်တဖၣ်လၢအိၣ်ဝဲဒၣ်လၢသုးက့ဃုမးနီၤ. အဃိန့ၣ် မ်ထံဖိကီၢ်ဖိသ့ၣ်တဖၣ်ကပာ်သူၣ်ပာ်သးဒီး ခဲရ့ကပာ်လီၤန့ၢ်သုအဝဲသ့ၣ်တၢ်မူတယုၢ်ဖိမးနီၤ. ခဲအံၤခီဒိကနၣ်ဘၣ် အဝဲသ့ၣ်တဲဝဲတၢ်မနုၤသ့ၣ်တဖၣ်လဲၣ်န့ၣ်လီၤ. ယမံၤလၢစီၤအဲၣ်မၠါထူ, လီၢ်လၤဟီန့ၣ်မ့ၢ်ဝဲသုးခိၣ်ဒိၣ်ဂီၢ်ဂ့ၤ, ဒီးယဟံးန့ၢ်မူဒါလၢ KNDO သုးရ့ၣ်ဃိး သုးရ့ၣ်ခိၣ်. တပ်ရင်းမှူးနာမည်က စောအဲၣ်မြထူ၊ ရာထူးက ဒုဗိုလ်မှူးကြီးရာထူး၊ တာဝန်ကတော့ KNDO တပ်ရင်း 8 ရဲ့ တပ်ရင်းမှူးတာဝန်ကို ထမ်းဆောင်နေပါတယ်။ ခဲအံၤန့ၣ် ပမၤသကိးဘၣ်တၢ်ဒီး Federal Wing ဒီးအဝဲသ့ၣ်ဆီၣ်ထွဲပှၤလၢ drone အဃိန့ၣ် ကဲဘျုးကဲဖှိၣ်ဒိၣ်မး. အခု ကျွန်တော်တို့တပ်ရင်းက ဒီ Federal Wing drone နဲ့အတူ ပူးပေါင်းပြီးတော့ တိုက်ပွဲတွေ ဆင်နွှဲတဲ့အခါမှာ ကျွန်တော်တို့အတွက် အများကြီး အကျိုးဖြစ်ပါတယ်။ လၢအပူၤကွံာ်လၢ drone တအိၣ်ဒံးအခါန့ၣ် ပသုးရၢန့ၣ် ပဘၣ်ဒုးတၢ်လၢပှၤကညီဂံၢ်ဘါအဃိန့ၣ် ပမ့ၢ်တဲလိၤလိၤန့ၣ် တၢ်ဘၣ်ဒိဘၣ်ထံးအါ. အရင်တုန်းက ကျွန်တော်တို့ တိုက်ပွဲဖော်ဆောင်တဲ့အခါမှာ ကျွန်တော်တို့ ဒီလူအင်အားကိုပဲ အဓိကထားသုံးရတဲ့အခါမျိုးကျတော့ drone တွေ မရှိသေးတဲ့အခါမှာ ကျွန်တော်တို့ လူထိခိုက်မှုများတယ်ပေါ့။ အခုကတော့ လူထိခိုက်မှုတွေ နည်းနည်းသက်သာလာတယ်။ အခဲအံၤပသူလၢ drone ဘျီန့ၣ် အဝဲ ပပှၤနာ်က့လီၤဘှံးလီၤတီၤ စှၤလီၤမး. အခု drone တွေနဲ့ ကျွန်တော်တို့ တိုက်ပွဲတွေ ဖော်ဆောင်တဲ့အခါမှာ ကျွန်တော်တို့ရဲ့ ရဲဘော်တွေ ပင်ပန်းမှုတွေလည်း နည်းလာတယ်ပေါ့။ ယထံၣ်လၢ drone န့ၣ် ကဲဘျုးကဲဖှိၣ်ဒိၣ်မး. အခု drone တွေနဲ့ ကျွန်တော်တို့ စစ်ဆင်ရေးလုပ်ရတာ အများကြီး အကျိုးရှိတယ်။ ပအဲၣ်ဒိးစ့ၢ်ကီးလၢ Federal Wing ဒီးပှၤလၢအမၤသကိးတၢ်ဒီးပှၤသ့ၣ်တဖၣ်န့ၣ် ပမၤသကိးတ့ၢ်လၢအပူၤကွံာ်လံဆူညါန့ၣ် လိၣ်ဘၣ်လၢအဝဲသ့ၣ် ကဆီၣ်ထွဲမၤစၢၤပှၤအါထီၣ်မး. ကျွန်တော်တို့ ဒီအရင်ကလည်း Federal Wing နဲ့ ကျွန်တော်တို့ ပူးပေါင်းလုပ်ဆောင်တယ်။ ကျွန်တော်တို့ ဝိုင်းပြီးတော့ ကူညီပေးတဲ့သူတွေလည်း ရှိတယ်။ အခု အရင်ကလို လုပ်ဆောင်သကဲ့သို့ ကျွန်တော်တို့ ဆက်ပြီးတော့လည်း ပိုပြီးတော့ ပူးပေါင်းပြီးတော့ ပိုပြီးကောင်းမွန်အောင် ဆက်ပြီး လုပ်ဆောင်မှာဖြစ်တယ်။ ဆက်လက်ပြီးတော့လည်း ဒီတာဝန်ရှိတဲ့သူတွေ ကျွန်တော်တို့ ထပ်ပြီးတော့ ပံ့ပိုးဖို့ပဲ မျှော်လင့်ပါတယ်။ ယအဲၣ်ဒိးတဲနၢ်ပၢၢ်အါထီၣ် ပမဟာမိတ်လၢမၤသကိးတၢ်ဒီးပှၤတနီၤနီၤတသ့ၣ်ညါပတၢ်ကရၢကရိတၢ်အိၣ်သးလီၤတံၢ်ဘၣ်မး. ကျွန်တော်တို့ နည်းနည်းလေး အသိပေးစရာလေးတစ်ခုရှိတာက ကျွန်တော်တို့နဲ့ ပူးပေါင်းလုပ်ဆောင်တဲ့ ဒီအဖွဲ့အစည်းတွေရော တချို့ ကျွန်တော်တို့ ကူညီပေးနေတဲ့သူတွေရော မသိသေးတဲ့အရာတစ်ခုကို ကျွန်တော် နည်းနည်းရှင်းပြပေးချင်ပါတယ်။ တဘျီတခီၣ်န့ၣ် လၢတၢ်ကစီၣ်ပူၤန့ၣ် ပထံၣ်ဘၣ်လၢ ပှၤတနီၤကွဲးဖျါဝဲလၢ KNLA ဒုးတၢ် KNDO ဒုးတၢ် KNU ဟီဒုတဒုးတၢ်ဘၣ် တဲဝဲဒ်န့ၣ်အိၣ်အဃိန့ၣ် တၢ်ဝဲန့ၣ်မ့ၢ်တၢ်လၢကမၣ်. တချို့အရာတွေ ကျွန်တော်တို့ ဒီသတင်းမီဒီယာတွေမှာ တွေ့တယ်။ တချို့ ပုတ်ခတ်တဲ့သူတွေ ပြောနေတဲ့အရာတစ်ခုက ဘာလဲဆိုတော့ KNU က စစ်မတိုက်ဘူး၊ KNDO စစ်တိုက်တယ်၊ KNLA စစ်တိုက်တယ်၊ အဲ့လိုမျိုး ပြောနေတာတွေကို ကျွန်တော်တို့ မြင်တွေ့နေရတယ်။ အဲ့ဒါလေးကို နည်းနည်းရှင်းပြချင်တယ်။ KNU န့ၣ် မ့ၢ်တၢ်ပၢၢ်ဆၢကရၢတဖုလၢအတီခိၣ်ရိၣ်မဲ ပဝဲ KNDO ဒီး KNLA လီၤ. KNU ဆိုတာ အဓိကက ကျွန်တော်တို့ ဒီလက်နက်ကိုင်တော်လှန်ရေးတပ်ဖွဲ့ဖြစ်တဲ့ KNLA နဲ့ KNDO ကို ဒီနိုင်ငံရေးနဲ့ပတ်သက်ပြီးတော့ ဦးဆောင်မှုပြုနေတဲ့ အဖွဲ့ဖြစ်တယ်။ KNU ဟံးန့ၢ်မူဒါလၢထံရူၢ်ကီၢ်သဲး ဒီးတီခိၣ်ရိၣ်မဲဝဲ သုး လၢတၢ်ဖီလာ် KNDO ဒီး KNLA တဖၣ်အံၤ KNLA KNU က သူက ဒီနိုင်ငံရေးဦးဆောင်မှုနဲ့ သူဒီတပ်တွေဖြစ်တဲ့ KNLA နဲ့ KNDO ကို သူကအမြဲတမ်းဦးဆောင်မှုပြုနေတာဖြစ်တယ်။ အဃိန့ၣ် အဝဲန့ၣ် ပမ့ၢ်သုးလၢကညီဒီကလုာ်စၢဖှိၣ်ကရၢ KNU အတၢ်တီခိၣ်ရိၣ်မဲဖီလာ်, ဒီးအဝဲသ့ၣ်တီခိၣ်ရိၣ်မဲပှၤ, ဒီးအဝဲသ့ၣ်ဟံးန့ၢ်မူဒါလၢထံရူၢ်ကီၢ်သဲးတကပၤအဃိန့ၣ် ပလိၣ်ဘၣ်လၢ ပတံၤသကိးလၢနၢ်ပၢၢ်တရှဲသ့ၣ်တဖၣ်န့ၣ် ကသ့ၣ်ညါဝဲလၢ ပှၤသၢခါအံၤန့ၣ်မ့ၢ်ဒၣ်တၢ်ကရၢကရိတခါဃီလီၤ. အဲ့တော့ ကျွန်တော်တို့ KNLA KNDO နဲ့ ဒီ KNU ဟာ ဒါတစ်ဖွဲ့တည်းဆိုတာကို ကျွန်တော်တို့ရဲ့မဟာမိတ်တွေရော ကျွန်တော်တို့ရဲ့ ဒီကူညီနေတဲ့ပြည်သူတွေရော သိဖို့အတွက် ဒါနည်းနည်းလေးရှင်းပြပေးခြင်းဖြစ်တယ်။ တၢ်ဘျုးဒိၣ်မးလီၤ. ကျေးဇူးတင်ပါတယ်။ ကျွန်တော်တို့ KNU တပ်ရင်း 8 နဲ့ Federal Wing Drone တို့ပူးပေါင်းပြီး အမုန်းဆွဲဗုံးကြဲမဲ့ Project Soft Win သိန်း 1000 ကမ်ပိန်းကို ပြည်သူအားလုံးပါဝင်ဖို့ တိုက်တွန်းပါတယ်။